အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီလၢတနံၤညါအံၤ, လါ July သီ 20, 2026 ဟါလီၤခီ တၢ်ကစီၣ်ခံဘိတဘိန့ၣ်လီၤ. ဖဲဖဲအံၤန့ၣ် ယကတဲဝဲဒၣ်တၢ်ဂ့ၢ်တခါစဲးခါစဲးမ့ၢ်နီၤ, ကတဲတၢ်ဂ့ၢ် Ukraine တစဲး, Canada တစဲး, အမဲရကၤဒီးတရူးတစဲးမ့ၢ်နီၤ. ဖဲအံၤန့ၣ် ယကဟဲက့ၤကၠီၤဃီၤတဲဝဲဒၣ်တၢ်ဂ့ၢ်ခိၣ်တီဖဲအံၤနီၤ, ယကစးထီၣ်တဲဝဲဒၣ်လၢ Sky News နီၤ, နမ့ၢ်လဲၤကွၢ်တၢ်ကစီၣ် ဖဲလဲၣ်တၢ်ကစီၣ်န့ၣ် နကထံၣ်ဝဲဒၣ်လၢခဲခဲအံၤန့ၣ်နီၤ, အဝဲ Canada ဒီးအမဲရကၤန့ၣ် တဘၣ်လီၤဒီးသးဘၣ်နီၤ, ဝဲဒၣ်ကီၢ်ခိၣ် Donald Trump နီၤ, အမဲရကၤကီၢ်ခိၣ် မၤပျံၤမၤဖုးကဒီးဝဲဒၣ် Canada အကီၢ်ခိၣ် မၤပျံၤမၤဖုးဒီးဝဲဒၣ် Canada လၢကမၤအါထီၣ်ကဒီးဝဲဒၣ် tariff တၢ်ခိတၢ်သွဲ တၢ်ထၢ တၢ်ခိတၢ်သွဲတၢ်ဒုးန့ၣ်လီၤ. ခီဖျိသးလၢတၢ်ဂ့ၢ်မနုၤလဲၣ်နီၤ, Canada ဒီးအမဲရကၤန့ၣ် အ share ဝဲဒၣ် border န့ၣ် ဖးထီၣ်ကံနီၤ, ကဲ neighbor country မ့ၢ် ထံကီၢ်လၢကီၢ်ဆၢကဲဘူးလိာ်သး ဒ်သိးပတဲအသိးန့ၣ် ပသ့ၣ်ညါအသိးန့ၣ် ဒီးအဝဲမ့ၢ်ဘၣ်ထီၣ်လၢတၢ်ကိၢ်ထီၣ်န့ၣ်ယါ ကွၢ်အူအီၣ်နီၤ, ကွၢ်အူအီၣ်လၢကီၢ်ချၢတခါအံၤနးမး အဝဲ ပှၤမၤပျံၤအီၤ တန့ၢ်ကြီကြီဘၣ်မ့ၢ်နီၤ. သနာ်က့န့ၣ်နီၤ ကိးမုၢ်နံၤဒဲးလၢပှဲၢ်အူထီၣ် ကိးနံၣ်ဒဲးလၢပှဲၢ်အူထီၣ်န့ၣ် လၢ Canada မ့ၢ်ဂ့ၤ အမဲရကၤမ့ၢ်န့ၣ် ဘၣ်ဂဲၤပျုၢ်ဂဲၤဆှးသပှၢ်လီၤ. ဒီးပှၢ်န့ၣ်တအူအီၣ်ထဲ Canada ဘၣ်, ပှၢ်န့ၣ်တအူအီၣ်ထဲအမဲရကၤဘၣ်, ခံဘ့ၣ်လၢာ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဘၣ်ဃးဒီး climate change မ့ၢ်နီၤ, မူခိၣ်ဂ့ၤလံာ်သီၣ်ဂီၤတၢ်ဆီတလဲတနံၣ်န့ၣ်တနံၣ်န့ၣ်လီၤ. ဒီးအဝဲ smoke ဟဲဝဲဒၣ်နီၤ မ့ၣ်ပလုၢ်သ့ၣ်တဖၣ်န့ၣ် ပှၢ်မ့ၢ်အူအီၣ်လီၤမ့ၣ်ပလုၢ်နၢမ့ၢ်ဧါ, မ့ၣ်ပလုၢ်သ့ၣ်တဖၣ်န့ၣ် နၢဝဲဒၣ်ဒိၣ်မး ခီဖျိသးလၢကလံၤဆီၣ်ဝဲဒၣ် မ့ၣ်အူသဝံ မ့ၣ်ပလုၢ်သ့ၣ်တဖၣ်လၢ Canada နၢဝဲဒၣ်ဆူအမဲရကၤကီၢ်ပူၤလၢ Washington DC အမ့ၢ်လၢ Minnesota လၢမ့ၢ် Ohio ဖဲလဲၣ်မ့ၢ်နီၤ, ဒီးအဝဲသ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်မ့ၣ်ပလုၢ်သ့ၣ်တဖၣ်န့ၣ် အတၢ်နာ်မးန့ၣ်လီၤ. ဒီးပှၤလၢအ complain တၢ်သ့ၣ်တဖၣ်န့ၣ် အဝဲသ့ၣ်တအိၣ်ဘၣ်ဝဲဒၣ်တၢ်လီၢ်လၢ အမ့ၣ်အူအီၣ်တၢ်လီၢ် ပှၢ်အူအီၣ်လီၢ်ဘၣ်ဆိကမိၣ်နီၤ. နာ်က့န့ၣ်မ့ၢ်က့ၤကွၢ်က့ၤဝဲဒၣ်လၢဟီၣ်ခိၣ်ဂီၤန့ၣ် အဝဲ အမဲရကၤနာ်က့န့ၣ် ပှၢ်အူအီၣ်ဖးနးညါ, ဖဲအပူၤကွံာ်တနွံန့ၣ်လီၤ အမဲရကၤ ဆှၢလီၤဝဲဒၣ် firefighter မ့ၢ်နီၤ ပှၤမၤပျံၤမ့ၣ်အူ ပှၤမၤစၢၤတၢ်ဖိန့ၣ် အ team န့ၣ်ဖဲန့ၣ် ပှၤ လဲၤလူလီၤဝဲဒၣ်ယဲၢ် ကဘီယူၤ helicopter လဲၤလူလီၤဝဲဒၣ်ထံ လဲၤလူလီၤဝဲဒၣ် တၢ်မၤပျံၤမ့ၣ်အူခါအံၤမ့ၢ်နီၤ. ဖဲန့ၣ်န့ၣ် အဝဲပှၤမၤပျံၤမ့ၣ်အူဖိန့ၣ် သံဝဲဒၣ်ခံဂၤလၢ Canada နီၤ, လၢအလဲၤမၤစၢၤဝဲဒၣ်အမဲရကၤန့ၣ် ဖဲ Colorado န့ၣ် သံဝဲဒၣ် ပမ့ၢ်တဲလၢခီလီလီဒီး ခီလီလီက့လီၤ. ဖဲလၢနမၤစၢၤပှၤကညီ ပှၤမ့ၢ်တသ့ၣ်ညါနဘျုး နဘၣ်တဲလၢနတၢ်မၤန့ၣ်ခီလီလီလီၤ. ဒီးဖဲလၢနမၤစၢၤပှၤကညီ ပှၤမ့ၢ်သ့ၣ်ညါဆၢက့ၤအီၤတၢ်ဘျုးတၢ်ဖှိၣ်နီၤ နဘၣ်တဲလၢအတခီလီလီဘၣ်နီၤ. အဝဲန့ၣ်ကဲဒၣ် hero စ့ၢ်ကီး. သနာ်က့န့ၣ်နီၤ အဝဲဒၣ်အမဲရကၤကီၢ်ခိၣ်တဲဝဲဒၣ်ဒ်လဲၣ် ဒီးအဝဲ Republican Party န့ၣ်မ့ၢ်နီၤ ဒီးအခိၣ်အနၢ်ဒီးအပျဲၢ်အဘီၣ်န့ၣ် ကတဲာ်ကတီၤထီၣ်ဝဲဒၣ် sanction ဝဲဒၣ်လၢ တနွံညါအံၤ အဝဲသ့ၣ်ကကြေညာလီၤဝဲဒၣ်မ့ၢ်နီၤ လၢက sanction ဝဲဒၣ် ကစံၣ်ညီၣ်ဝဲဒၣ် Canada န့ၣ် လၢတၢ်မနုၤလဲၣ် တဲဝဲဒၣ်ဒ်န့ၣ်. ဒီး ဖဲအံၤနီၤ ဖဲမဟါကအုတနံၤမုၢ်အိၣ်ဘှံးနံၤ ဖဲဖဲအံၤန့ၣ် သုသ့ၣ်နီၣ်ဒၣ် မဟါကအုတနံၤန့ၣ် ကဲဝဲဒၣ်လါ July 17 သီန့ၣ် ဘၣ်ဝဲဒၣ်လၢ ပှၤထူဘီ World Cup အကတၢၢ်မ့ၢ်ဧါ, အကတၢၢ်တနံၤ ဒီးဖဲဖဲန့ၣ် အဝဲ ဖရၣ်စ့ၣ်ကီၢ်ခိၣ် မ့ၢ် Spain ကီၢ်ခိၣ် ယတပာ်သူၣ်ပာ်သး ဖရၣ်စ့ၣ်ကီၢ်ခိၣ်လဲၤ, ဒီး Canada နာ်က့လဲၤနီၤ Mexico လဲၤ, ကိတိာ်ခိၣ်မ့ၢ်နီၤ ယတဲဒၣ်ကမၣ်ဝံသးစူၤ ကိတိာ်ခိၣ်နီၤ ဘၣ်တခီယကိးဒၣ်န့ၣ် ကမၣ်အံၤနီၤ အဝဲဒၣ်လၢ ဘၣ်မနုၤတၢ်ပကိးလၢထးခိၣ်ဆၢလိၤ ယနာ်က့ Canada တကဲလၢကိတိာ်ခိၣ်မ့ၢ်နီၤ ခီဖျိသးတအိၣ်ဒီးကစီၤပၤမုၣ် ဒီးကစီၤပၤမ့ၢ်နီၤ အဝဲခဲခဲအံၤန့ၣ်န့ၣ် ဖဲမုၢ်အိၣ်ဘှံးနံၤန့ၣ် ကီၢ်ခိၣ် Donald Trump တဲသကိးတၢ်ဒီး Mark Carney နီၤ, အဝဲထံၣ် Mark Carney ခီပညီကီၢ်ခိၣ် Donald Trump တဲသကိးတၢ် Mark Carney လၢကဲဒၣ် Canada ကိတိာ်ခိၣ်, ဒီးအဝဲတဲသကိးတၢ်ဖဲဖဲန့ၣ်န့ၣ် တဲတၢ်ဒုးလၢလၢ ခီပညီ တဲတၢ်ဒီးအဝဲ Melania Trump ဒ်သိးလၢ Trump အမါနာ်က့န့ၣ် တဲတၢ်စ့ၢ်ကီးဒီး ကီၢ်ခိၣ်လၢ Mexico မ့ၢ်ဂ့ၤနီၤ ကိတိာ်ခိၣ်လၢ Canada မ့ၢ်ဂ့ၤ တဲသကိးတၢ်နီၤ ဒီးဖဲတဲသကိးတၢ်အဖၢမုၢ်အီၤဒီး ကီၢ်ခိၣ် Donald Trump အီၤဒ်န့ၣ် တဲဝဲ Mark Carney ဒီးသးန့ၣ် we are friend မနုၤအမတၤ, ဘၣ်ဆၣ်သနာ်က့န့ၣ် လၢတၢ်လီၢ်ခံန့ၣ် အဝဲသ့ၣ်မၤတၢ်မနုၤလဲၣ်နီၤ, ဒီး we are friend နီၤ we are good friend ဝဲဒၣ် we are good friend နာ်က့န့ၣ် မ့ၢ်ဘၣ်ဃးလၢပှၢ်မ့ၣ်ဘလုၢ်နၢတခါဒီးသးတူၢ်တပှဲၤဘၣ်နီၤ, ပတူၢ်လိာ်တသ့ဘၣ် ခီဖျိသးလၢ Canada ပဒိၣ်န့ၣ်နီၤ တဲဝဲဒၣ်တမၤမူဒါလီၤတံၢ်လီၤဆဲးဘၣ် တသူကျိၣ်သူစ့လၢလၢပှဲၤပှဲၤလၢကဒီသဒၢဝဲဒၣ်ပှၢ်သ့ၣ်တဖၣ်န့ၣ်ဘၣ်, အဃိန့ၣ် ပှၢ်အူထီၣ်အတၢ်အူထီၣ်န့ၣ်ဒီး ဟဲဖျိဃီၤဝဲဒၣ်လၢ အမဲရကၤကီၢ်အဃိန့ၣ်န့ၣ် အမဲရကၤထံဖိကီၢ်ဖိနၢဘၣ်မ့ၣ်ဘလုၢ်န့ၣ် တၢ်လၢပတူၢ်လိာ်တသ့ဘၣ်, အဃိန့ၣ် ပကဘၣ်စံၣ်ညီၣ်ဝဲဒၣ် Canada ဒီး ပကဘၣ်ကတဲာ်ကတီၤထီၣ်ဝဲဒၣ် sanction လၢ ကမၤဘၣ်ဒိဝဲဒၣ်စံးဘှါယ့ၣ်နီၤ, ခီပညီတၢ်လၢ ခီပညီအဲၣ်ဒိးတဲတၢ်လၢနမၤကမၣ်တၢ်ဒီး ယကဘၣ်စံၣ်ညီၣ်နၤ, စံၣ်ညီၣ်မနုၤလဲၣ် စံၣ်ညီၣ်ဘၣ်ဃးဝဲဒၣ်လၢ တၢ်ကမၤအါထီၣ်ဒီးဝဲဒၣ်ခိတၢ်သွဲ tariff န့ၣ်လီၤ. ဒ်သိးပတဲန့ၣ်မ့ၢ်နီၤ အ tariff လီၢ်လံၤမးတရှဲဒံးဘၣ် နကမၤဒီး tariff လၢအသီ, တၢ်ဂ့ၢ်န့ၣ်မနုၤလဲၣ် တၢ်ဂ့ၢ်န့ၣ်မ့ၢ်ဒၣ်လၢပှၢ်အူအီၣ်ဒီးမ့ၣ်အူပလုၢ် လဲၤခူၣ်ဃီၤဝဲဒၣ်လၢအကီၢ်ပူၤန့ၣ်လီၤ. တနံၣ်ဒီးတနံၣ်မ့ၣ်အူအီၣ်န့ၣ် Canada န့ၣ် ဆှၢဃီၤဝဲဒၣ်အ team ပှၤမၤ မံၤမ့ၣ်အူဖိန့ၣ် မၤစၢၤတၢ်ကိးမုၢ်နံၤန့ၣ်လီၤ. အဘူးကတၢၢ်ဖဲမဟိကအု အဝဲ Florida တၢ်အူထီၣ်န့ၣ် ခဲနဆှၢဂီၤ မ့ၢ်ဆှၢဂီၤ ကဘီယူၤလူပံၤမ့ၣ်အူ မ့ၢ်ပှၤမၤပံၤမ့ၣ်အူဖိန့ၣ်လဲၤလီၤ. ဒီးတဘျီလၢ်မ့ၢ်ကဲထီၣ်သးလၢ hurricane နီၤ ကလံၤမုၢ်လီၤတၢ်မုၢ် ကလံၤမုၢ်မ့ၢ်လီၤန့ၣ် မ့ၣ်အူဖးဆါလီၤပံၤ မ့ၣ်အူဖးဆါတအိၣ်ဘၣ်န့ၣ် အမဲရကၤမၤစၢၤလီၤ. Sorry, Canada ဆှၢဃီၤဝဲဒၣ် resource ဆှၢဃီၤဝဲဒၣ် energy သ့ၣ်တဖၣ်န့ၣ်လီၤ. အဝဲလၢပကတဲလဲၣ်နီၤ တၢ်သ့ၣ်တဖၣ်န့ၣ် အကဲထီၣ်သးလၢ climate change လီၤ. အတဘၣ်ဃးထံရူၢ်ကီၢ်သဲးဘၣ်. အတဘၣ်ဃးဝဲဒၣ်လၢ နမ့ၢ်တဲလၢ ခီပညီ ဘၣ်စံၣ်ညီၣ်လၢ ဘၣ်မၤအါထီၣ် tariff န့ၣ် ဘၣ်ထၢတၢ်ခိတၢ်သွဲန့ၣ် အဝဲကဲက့ၤသးဒ်သိးလၢ မုၢ်ကျိၤဝဲၤကွာ်ပနံာ်တၢ်ကါမ့ၢ်နီၤ. အဃိန့ၣ် ဘၣ်ဃးလၢပှၢ်အူအီၣ်မ့ၢ်ဂ့ၤ ကလံၤမုၢ်လီၤမ့ၢ်န့ၣ် အဝဲသ့ၣ်တၢ်သ့ၣ်တဖၣ်န့ၣ် အတဘၣ်ဃးလၢထံရူၢ်ကီၢ်သဲးဘၣ် အတဘၣ်ဃးလၢမုၢ်ကျိၤဝဲၤကွာ်ဘၣ်. သနာ်က့လၢအဝဲကီၢ်ခိၣ် Donald Trump အဂီၢ်ဟီဒုန့ၣ်ဒီး အ party လၢ Republican အီၤဒုန့ၣ် အဲၣ်ဒိးစံၣ်ညီၣ်ဝဲဒၣ် Canada န့ၣ် တၢ်ခဲလၢာ်န့ၣ် ကဒွးဝဲဒၣ်န့ၣ် ကမ့ၢ်ဝဲဒၣ် transition လီၤမ့ၢ်နီၤ. အဃိန့ၣ် ပမ့ၢ်က့ၤကွၢ်လဲၤက့ၤန့ၣ် ဘၣ်ဃးဒီးထံဒိၣ်လီၤကွးလီၤမ့ၢ်ဂ့ၤ ပှၢ်အူအီၣ်မ့ၢ်ဂ့ၤ ကလံၤမုၢ်လီၤမ့ၢ်ဂ့ၤန့ၣ် ပာ်ဒ့ၣ်ပာ်ကမၣ်လိာ်သးတသ့ၣ်နီၣ်ဘၣ်. တၢ်ကဲထီၣ်သးလၢ Mother Nature မ့ၢ်နီၤ. ဒီးပတဲယဲဒီးပှၤကညီနီၤ တကနၣ်ဝဲတမုာ်ဘၣ် တူၢ်လိာ်ဝဲတသ့ဘၣ်. အတဘၣ်ဃး Mother Nature ဘၣ်ဒီး ပဒိၣ်မၤထီၣ်မနုၤမၤထီၣ်ဝဲ အတခါဒုဒီး ကွၢ်လၢကဆိကမိၣ်ဂ့ၤလီၤ. ဘၣ်ဆၣ်သနာ်က့န့ၣ် အါတက့ၢ်လီၤက့ၤ ဟီၣ်ခိၣ်ဒီတဖျၢၣ်န့ၣ် ပ question မ့ၢ်န့ၣ် မ့ၣ်အူဖးဆါကဲထီၣ်န့ၣ် လၢတၢ်တြီတန့ၢ်ဘၣ် တၢ်မၤပံၤတန့ၢ်ဘၣ် ကလံၤမုၢ်လီၤနတြီန့ၢ်န့ၢ်ဘၣ် ဟဲဟဲလီၤ နကတဲကလံၤမုၢ်ဟဲအူလၢယဒၢးရ့ၣ်အူကီးလၢနပၤန့ၣ် နတဲတသ့ဘၣ်. ဒီးလၢတပှၢ်အူထီၣ်နာ်က့န့ၣ် နကတဲကလံၤ အဝဲဒၣ်ကလံၤဟဲဆီၣ်ဃီၤဝဲဒၣ်မ့ၣ်ပလုၢ်ဆူယအိၣ်တဂ့ၤန့ၣ် နတဲသ့အသ့တၢ်ကလံၤအူထီၣ်အူလီၤကွၢ်လၢဘၣ်ထီၣ်ဘၣ်လီၤလီၤ. သနာ်က့လၢတၢ်ခဲလၢာ်လၢအဝဲဒၣ် super power ထံကီၢ်အဂီၢ်န့ၣ် မ့ၢ်ဝဲဒၣ်တၢ်ကမၣ်ခဲလၢာ် ဒီးမ့ၢ်ဝဲဒၣ်တၢ်လၢပကဘၣ်စံၣ်ညီၣ်ဝဲဒၣ် neighbor country န့ၣ်လီၤ. အဃိန့ၣ် Canada နာ်က့ဒီးမၤဝဲတပ့ၢ်စ့ၢ်ကီးဘၣ်. သနာ်က့ Canada ဒီးအဝဲ act like professional လီၤနီၤ တပိကလုၢ်ပိၢ်ထီၣ်ဘၣ် က့ၤကွၢ်ကဒါက့ၤဝဲဒၣ် ခီပညီ တဒူတၢ်ဟ့ၣ်ဒၣ်ဘၣ်မ့ၢ်နီၤ. အဃိန့ၣ် တဲဝဲဒၣ်က့ၤကွၢ်ကဒါက့ၤ ပအိၣ်ဝဲဒၣ်လၢ neighbor country န့ၣ် တဂၤတဂၤန့ၣ် ပဘၣ်အါကိးအီၤလိာ်သးလီၤ. We are good friend, we are good neighbor လီၤ. အဃိန့ၣ် stop acting like that မ့ၢ်နီၤ. Canada တဲပလီၢ်စ့ၢ်ကီးဝဲဒၣ်လၢခီပညီ ဘၣ်သူဘၣ်မၤသုသး သုဘၣ်မၤသုသးကဲတဂ့ၤနီၤ. ပအိၣ်လၢထံကီၢ်ဘူးလိာ်သးန့ၣ် ပဘၣ်တိစၢၤမၤစၢၤလိာ်သး ဒဲကဒဲလီၤဒီး ဘၣ်ဃးလၢ climate change န့ၣ် မူခိၣ်ကလံၤသီၣ်ဂီၤဟဲကဲထီၣ်သးလၢ န့ဆၢၣ်အံၤန့ၣ် ခီပညီန့ၣ် မ့ၢ်ဝဲဒၣ်ပှၤကိးဂၤဒဲးလၢကဘၣ်ဟံးမူဒါန့ၣ်လီၤ. အလီၢ်ဒိၣ်လၢဘၣ်ပာ်ဒ့ၣ်ပာ်ကမၣ်လိာ်သးဘၣ် တဲဝဲဒၣ်ကန့ၣ် အတခါမ့ၢ်နီၤ ကဲ ဒီး အဝဲအံၤ သုထံၣ်ဝဲဒၣ်တၢ်ဂ့ၢ်တကွဲးဒၣ်ဖဲန့ၣ်အံၤ အကဲဝဲဒၣ် unnecessary invade US မ့ၢ်နီၤ. ကဲဝဲဒၣ်တၢ် invade တခါလၢ ကဲဝဲဒၣ်တၢ်ထီဒါတခါလၢ တၢ်စံၣ်ညီၣ်တခါလၢအဝဲတ necessary ကဲစီၤဘၣ်မ့ၢ်နီၤ. သနာ်က့န့ၣ် Donald Trump အီၤဒ်န့ၣ် တဲဝဲဒၣ်လၢပကဘၣ်စံၣ်ညီၣ်ဝဲဒၣ်န့ၣ်လီၤ. အဝဲဃုကျဲဒ်သိးလၢ transition စ့ဝဲနုာ်စ့ဟးထီၣ် ကဘၣ်ကအိၣ်အကျိၤအကျဲအိၣ်န့ၣ် အဝဲဃုဝဲဒၣ်ကဲ သနာ်က့ပမ့ၢ်က့ၤကွၢ်က့ၤန့ၣ် ထံရူၢ်ကီၢ်သဲးမ့ၢ်ဂ့ၤ leadership မ့ၢ်ဂ့ၤ ဒီးသ့ၣ်တဖၣ်န့ၣ်ဟီဒ်န့ၣ် အတလိၤလိာ်သးဘၣ်မ့ၢ်နီၤ. တၢ်သ့ၣ်တဖၣ်န့ၣ် ကဲထီၣ်သးလၢ Mother Nature ဒ်သိးပတဲန့ၣ်မ့ၢ်နီၤ. Anyway အဝဲကတဲလိာ်သးကလဲာ်ဒီး ပဘၣ်ခိးကွၢ်ဒီး တၢ်ခဲလၢာ်ဒီး ပဆၢမုၢ်လၢ်လၢကဘၣ်လီၢ်ဘၣ်စးလီၤ. ကဲဖဲန့ၣ် ယကတဲဝဲဒၣ်တၢ်ဂ့ၢ်ခံခါတခါလၢအဘၣ်ဃးဝဲဒၣ်ဒီး အပူၤကွံာ်ခံသီသၢသီ သမူသကိး သုထံၣ်လီၤမ့ၢ်ဧါ, နာ်က့ယတတဲဘၣ်ဘၣ် ခီဖျိသးလၢယဟဲတဲဝဲဒၣ်တဟါညါအဃိန့ၣ် ပကတဲတကဲးနီၤ. ကီၢ်ခိၣ် Donald Trump နီၤ, ပမ့ၢ်တဲလၢအမဲရကၤဒီး ပတဲလၢကီၢ်ခိၣ် Donald Trump လီၤ တၢ်ခဲက့ၤပအိၣ်ဝဲဒၣ်လၢ တၢ်ပၢတၢ်ဆှၢအဖီလာ်လၢအမဲရကၤမ့ၢ်ဂ့ၤ တၢ်ပၢတၢ်ဆှၢလၢဟီၣ်ခိၣ်ချၢဒီဖျၢၣ်အဖီလာ်မ့ၢ်နီၤ. ဒီးအဝဲဒၣ်န့ၣ် ခီပညီ ပာ်ဒ့ၣ်ပာ်ကမၣ်ဝဲဒၣ်တရူးန့ၣ်လၢ အဝဲက့ၤကဒါလၢ2020ဒီးလံနီၤ မုၢ်ကီးသ့ၣ် အဝဲတဝံၤနီတဘျီလၢၤဘၣ် ဘၣ်ဃးဒီး election နီၤ တၢ်ဃုထၢလၢအပူၤကွံာ် Joe Biden နၢၤမဲန့ၣ် အဝဲတဲဘၣ်မးလီၤနီၤ မ့ၢ်ပှၤအီၣ်ဟုၣ်မဲ မ့ၢ်ပှၤသံ ပှၤသံလံဒီး အမဲဟဲဒ်အမနုၤမတၤနီၤ က့ၤသမံသမိးဝဲဒၣ်သ့ၣ်တဖၣ်န့ၣ်နီၤ အဝဲအိၣ် ဖဲလၢတၢ်သံကွၢ်သံဒိးတၢ်ရှဲရှဲရှဲလၢ Iran တၢ်ဒုးအဖၢမုၢ်န့ၣ် အဝဲအဲၣ်ဒိး ဒုးအိၣ်ထီၣ်ဒီးဝဲဒၣ်တၢ်ဂ့ၢ်ခိၣ်တီအသီတခါနီၤ အဝဲမၤတၢ်မနုၤလီၤ အဝဲလဲၤပာ်ဒ့ၣ်ပာ်ကမၣ်လဲၤ blame ဝဲဒၣ်လၢတရူးန့ၣ်ဝဲဒၣ် ခီပညီတရူးန့ၣ် အီၣ်ဟုၣ်ဝဲဒၣ် information အီၣ်ဟုၣ်ဝဲဒၣ်တၢ်ဂ့ၢ်တၢ်ကျိၤ အဃိန့ၣ် မ့ၢ်တၢ်လဲၤဆွံလီၤအသးမၤပံၤပိာ်အသးလၢ အမဲရကၤတၢ်ဃုထၢဖဲ2020အဘျီန့ၣ်မ့ၢ်နီၤ မၤဝဲဒၣ်ဒ်အံၤ ခီဖျိန့ၣ် သးမဲရှူမ့ၢ်နီၤ မ့တမ့ၢ်လၢတရူးဘၣ်န့ၣ် အဲၣ်ဒိးတဲဝဲဒၣ်ဘျီဝဲန့ၣ် သးနၢၤဝဲဒၣ်မဲလီၤ. ဒီးလၢအပူၤကွံာ်န့ၣ် တဲဝဲအဘျီတဖၣ်အဘျီနီၤ ပှၤကညီနာ်က့န့ၣ် အဲၣ်ဒိးသ့ၣ်ညါလီၤတံၢ်လီၤဆဲးဒီး တီၣ်ထီၣ်ဝဲဒၣ်လၢတၢ်ကသမံသမိးန့ၣ် ပှၤသမံသမိးအဘျီတဖၣ်ဘျီ အဘျီတဖၣ်ဘျီနာ်က့န့ၣ် တၢ်အုၣ်ကီၤသးတအိၣ်လီၤတံၢ်လီၤဆဲးနီတမံၤလၢအဝဲဒၣ် ပှၤအီၣ်ဟုၣ်မဲသ့ၣ်တဖၣ်န့ၣ် ဒီး Joe Biden န့ၣ် နၢၤဝဲဒၣ်မဲဒီး အဝဲန့ၣ်ရှုဝဲဒၣ်မဲန့ၣ် ဃုအဘျီတဖၣ်ဘျီ ဃုဘျီတဖၣ်ဘျီနာ်က့န့ၣ် အဝဲဒၣ် evidence လၢအလီၤတိၢ်လီၤဆီတအိၣ်ဘၣ်. သနာ်က့နီၤ ဖဲအပူၤကွံာ်သၢသီန့ၣ် အဝဲမၢလီၤဒီးဝဲဒၣ်အပှၤ ဃုထၢထီၣ်ဝဲဒၣ်အပှၤဒီးလၢကသမံသမိးဒီးဝဲဒၣ်သီတဘျီ လၢ2020တၢ်ဃုထၢန့ၣ် ယမဲရှုခါန့ၣ် ကဲလၢတၢ်ဂ့ၢ်မနုၤလဲၣ်နီၤ တဲဝဲဒၣ် တရူးလီၤ ကဘၣ်မ့ၢ်တရူးလီၤ တဲဝဲဒၣ်မ့ၢ်နီၤ တရူးလီၤဒီးဖဲဖဲန့ၣ် အပှၤတဂၤနာ်က့ဒီး ပှၤမၢလီၤအီၤလၢပှၤပာ်ဂံၢ်ပာ်ဘါဒီး အဝဲလဲၤ ဃုဝဲဒၣ်တၢ်ဂ့ၢ်တၢ်ကျိၤလၢ CIA လၢ intelligence န့ၣ် တဲဝဲဒၣ် တထံၣ်န့ၢ်ဝဲဒၣ်တၢ်အုၣ်ကီၤသးလီၤတံၢ်လီၤဆဲး လီၤတိၢ်လီၤဆီနီတမံၤလၢ 2020 election န့ၣ် ပှၤအီၣ်ဟုၣ်မဲဒီး အဝဲ ဆူဝဲဒၣ်မဲန့ၣ် ခီဖျိသးလၢ Joe Biden အီၣ်ဟုၣ်မဲန့ၣ် တၢ်အုၣ်ကီၤသးတအိၣ်နီတမံၤဘၣ်. တၢ်န့ၣ်တၢ်ပှၤမၢနၤလၢနကမၤစၢၤ နကဲထီၣ်တၢ်မၤစၢၤ နလဲၤတဲက့ၤန့ၣ်ဘျီဒီး ဆိကမိၣ်သးဒီး ပှၤက fire နၤတၢ်ဟီ, ဒီးတုၤဒၣ်လဲာ်လၢအဝဲသ့ၣ်လဲၤ သမံသမိးအသးလၢ Congress မ့ၢ်ဂ့ၤန့ၣ် ပှၤသံကွၢ်အပှၤန့ၣ်မ့ၢ်နီၤ, ပှၤသံကွၢ်လၢကဲ 2020 န့ၣ် နဆိကမိၣ်လၢမတၤတဂၤ နၢၤမဲလဲၣ် မတၤတဂၤဆူမဲလဲၣ်န့ၣ် အဝဲစံးဆၢဝဲကီၢ်နီၤ, ဘၣ်ဒ်သိးပတဲန့ၣ် စံးဆၢဝဲဒီးတယါတဘၣ်ဘၣ် မ့ၢ်တဲလၢ Donald Trump တမ့ၢ်ယါ မ့ၢ်တဲလၢ Joe Biden Donald Trump ကပှံၢ်ထီၣ်တၢ်, ပှၤအိၣ်ဒီး Donald Trump အိးထီၣ်ကျဲလီၤလၢ 2020 နံၣ်န့ၣ် တဲဝဲပှၤအီၣ်ဟုၣ်မဲလီၤ, နီၢ်ကီၢ်န့ၣ် သးကဘၣ်နၢၤမဲလီၤ ဒီးသးဆူမဲ ဒီးဆူမဲတၢ်ဂ့ၢ်နီၤ ဃုအဘျီတဖၣ်ဘျီနီၤ တၢ်အုၣ်ကီၤသးတအိၣ်ဘၣ် ဒွးဝံၤဒွးက့ၤနာ်က့န့ၣ် အဆူတခီနၢ်နၤလီၤ, lose ဒီး lose လီၤ. ဒီးလၢအဝဲပူၤကွံာ်သၢသီဖဲလါ January 17 သီန့ၣ် အဝဲတဲကဒီးဝဲဒၣ်လၢခီပညီ တရူးန့ၣ် တဲဝဲဒၣ် တရူး အကကွဲၢ် 220 ဂၤန့ၣ် အဲၣ်ဒိးတဲဝဲဒၣ်လၢတမ့ၢ်ဝဲဒၣ် American citizenship ဘၣ်, တရူးန့ၣ် သူအီၤဝဲဒၣ်အပှၤ ခီပညီလၢ တၢ်အမဲရကၤကီၢ်န့ၣ် immigration န့ၣ် တရူးန့ၣ်အိၣ်ဒိၣ်ဒိၣ်ထီယမ့ၢ်နီၤ, လၢအတကဲဝဲဒၣ် citizen သ့ၣ်တဖၣ်န့ၣ်နီၤ အိၣ်ဝဲဒၣ်တရူးန့ၣ် အကကွဲၢ် 220 ဂၤလၢ ဘၣ်ဃုပှၢ်ဂီၢ်ဝဲဒၣ်လၢမဲန့ၣ်လီၤ. သမူသကိးသ့ၣ် ဖဲ 2020 အနံၣ်န့ၣ် အမဲရကၤန့ၣ် အ population အပှၤထံဖိကီၢ်ဖိနီၢ်ကီၢ်ဝဲဒၣ် အကကွဲၢ် 330 ဘျဲၣ်မ့ၢ်နီၤ, ခဲခဲဒီးအကကွဲၢ် 340 ဘျဲၣ် ဒီးလၢကၠိဝဲန့ၣ် 2020 န့ၣ် အမဲရကၤထံဖိကီၢ်ဖိနီၣ်ဂံၢ်မ့ၢ်အိၣ်ဝဲဒၣ် အကကွဲၢ် 330 ဘျဲၣ်စိဒီး ဖဲဖဲအံၤ Trump တဲဝဲဒၣ်လၢအကကွဲၢ် 220 န့ၣ် အတမ့ၢ်တၢ်မ့ၢ်တၢ်တီဘၣ်, အတမ့ၢ်တၢ်တီ တၢ်မ့ၢ်တၢ်တီလၢအဝဲ ဟဲဆှံဝဲဒၣ်မဲအဝီဝဲအံၤဘၣ်အဃိသတး တမ့ၢ်ဝဲဒၣ်တရူးတၢ်ဂီၤစူၢ်ဂီၤခီၣ်, တရူးတၢ်အီၣ်ဟုၣ်ဝဲဒၣ်မဲသူအီၣ်ဝဲဒၣ်ဒ်သိးလၢသးမဲတနၢၤဘၣ်န့ၣ် မ့မ့ၢ်ဒ်န့ၣ်သၢပျၢၤဒုး အမဲရကၤထံဖိကီၢ်ဖိ population တဝးဘျဲၣ်ညါသနီၤ လၢအတ ခီပညီလဲၤယွ့ဝဲဒၣ်တၢ်ဖးန့ၣ်လၢတဖိးဝဲဒၣ်တဲစးဘၣ်, တဘၣ်တၢ်သိၣ်တၢ်သီဒ်သိးလၢ Donald Trump claim ဝဲဒၣ်အသိးဘၣ်. သုကနၣ်မ့ၢ်ယၤ နီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် အကကွဲၢ် 330 ဘျဲၣ်, ဒီးမဲလၢအတဖိးတဲစးဘၣ် ဒီးတရူးဟဲ ထဲဒၣ်လၢတရူးအတၢ်ဂီၤစူၢ်ဂီၤခီၣ် တရူးအီၣ်ဟုၣ်ဝဲဒၣ်မဲန့ၣ် အိၣ်ဝဲဒၣ်အကကွဲၢ် 220 ဒီး အဘူးကလၢာ်လီၤညီဒီး တဝးအဘျဲၣ်ထီၣ်ညီဒီးနီၤ တဝးဘျဲၣ်ဝဲ တဝးမ့ၢ်တကးဘၣ် အဃိသတးန့ၣ်ဒီးသ့ၣ်ညါဘၣ်နီၤ ဒီးတဲလဲၤတဲက့ၤ တဲဝံၤတဲက့ၤနာ်က့န့ၣ် အကတၢၢ်အီၤဒ်န့ၣ် တၢ်သမံသမိးဝဲဒၣ်တၢ်အုၣ်ကီၤသးန့ၣ် အတအိၣ်ဝဲဒၣ်လၢတရူးန့ၣ် ပာ်ဃုာ်ပာ်ဂီၢ်ဝဲဒၣ်လၢတၢ်မၤတံာ်တာ်ဒီး တၢ်ဃုထၢဘျီဝဲန့ၣ်လၢ Trump ကဆူဝဲဒၣ်မဲလၢ 2020 န့ၣ်ဘၣ်. ဒီးတၢ်လၢအဖျါထီၣ်လီၤတံၢ်လီၤဆဲး တၢ်အုၣ်ကီၤသးအိၣ်ဝဲဒၣ်လီၤတံၢ်လီၤဆဲးန့ၣ် တၢ်မနုၤလဲၣ်, လၢအံၤဟီ Russia ဒီးပှၤလၢအဟုၣ်မဲန့ၣ် မ့ၢ်ဝဲဒၣ်လၢ Russia ကဒီး တဲဝဲဒၣ်နီၤ တမ့ၢ်ဒီးဝဲဒၣ်တရူးဘၣ်. မ့မ့ၢ် Russia ဒ်န့ၣ် ပှၤထံၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤအိၣ်သပှၢ်ကတၢၢ်လီၤ. ဘၣ်မနုၤဃိလဲၣ်နီၤ Russia န့ၣ် တၢ်လၢ Russia ဒ်န့ၣ်ကဲ ဒုၣ်ဒါဒီးအမဲရကၤမ့ၢ်ဧါ, ဒီးမ့မ့ၢ်ဘၣ်ဖုးလၢ Democrat န့ၣ် တဲတဲလီၤ တပီဒီး Russia နီတစဲးဘၣ်. အဃိန့ၣ် Russia ဒ်န့ၣ် တအဲၣ်ဒိးဝဲဒၣ်လၢ Democrat နၢၤမဲစ့ၢ်ကီးဘၣ်. အဲၣ်ဒိးဝဲဒၣ်လၢ Republican ဒ်သိးလၢတဂၤဂၤကနၢၤ ဒီးဖဲန့ၣ်ဆၢကတီၢ်ဒီးဘၣ်လၢ Trump နာ်က့န့ၣ် အမၤတၢ်ဃုထၢက့ၤ, ဒီးအဃိသတးန့ၣ် အဝဲဘၣ်သူၣ်ဘၣ်သးဝဲဒၣ်လၢ Trump န့ၣ် ကကဲဘၣ်ကီၢ်ခိၣ်စ့ၢ်ကီး မ့ၢ် Trump မ့ၢ်ကဲဘၣ်ကီၢ်ခိၣ်န့ၣ် မ့ၢ်ဘၣ်တဲသကိးဒၣ် မ့ၢ်ဘၣ်ဒ်ဒီးအမဲရကၤန့ၣ် အတၢ်ဘီၣ်ဒီးညီထီၣ်လၢအဂီၢ်, ဒီး Russia နာ်က့န့ၣ် အဝဲအဲၣ်ဒိးဝဲဒၣ်ဒ်န့ၣ်လီၤ. မ့ၢ်က့ၤကွၢ်ကဒါက့ၤန့ၣ် အမ့ၢ်က့ၤ တၢ်ဒုးစးထီၣ်သးလၢ Russia Ukraine န့ၣ် 2022 မ့ၢ်ဧါ, ဒီးအဝဲ Russia န့ၣ် အတၢ်တကျၢၤသးဘၣ်ဘၣ် ဖဲန့ၣ်ဆၢကတီၢ်န့ၣ်လၢ Democrat န့ၣ် မၤစၢၤဝဲဒၣ် Ukraine တၢ်စုတၢ်ဝဲၤကျိၣ်စ့လၢပှဲၤလီၤ. ဒီးမ့မ့ၢ်ဘၣ်ဖုးလၢ Trump နၢၤဘၣ်ဖုးမဲလၢ 2020 Russia မ့ၢ်စးထီၣ်ဝဲဒၣ်တၢ်ဒုးဖဲ 2022 န့ၣ်န့ၣ် အတၢ်ပီးတၢ်ညီလၢအဂီၢ်ဖးဒိၣ်, ဘၣ်မနုၤဃိလဲၣ် တၢ် Trump န့ၣ် သ့ၣ်ညါလီၤခဲခဲထီၣ် ဟီၣ်ခိၣ်န့ၣ် အဝဲဘၣ်ဃးလၢတၢ်မၤစၢၤလၢ Ukraine သ့ၣ်မ့ၢ်သ့ၣ်ဒီၣ်တဲာ်ဝံၤဒီး တအိၣ်လီၤနီတစဲးနီတခါလၢၤဘၣ်မ့ၢ်နီၤ. အဝဲန့ၣ်လၢ Russia ဒ်န့ၣ် အတၢ်လိၣ်ဘၣ်အတၢ်လီၤကီကဲန့ၣ်အဃိန့ၣ်ဒီး အဝဲတၢ်အုၣ်ကီၤသးပူၤန့ၣ် အိၣ်ဝဲဒၣ်ဒ်န့ၣ် လၢပှၤလၢအမၤတံာ်တာ်ဒီးအီၣ်ဟုၣ်ဝဲဒၣ်မဲခွံခွါသးမၤတံာ်တာ်ဝဲဒၣ်တၢ်ဖးဘျီဝဲန့ၣ်န့ၣ် အမ့ၢ်ကဒီးဝဲဒၣ်လၢ Russia န့ၣ်လီၤ. ဒီးအဝဲန့ၣ်န့ၣ် မၤလဲၤမၤက့ၤလၢသးကပာ်ဒ့ၣ်ပာ်ကမၣ်ဝဲဒၣ် Democrat ဒီးသးကပာ်ဒ့ၣ်ပာ်ကမၣ်ဝဲဒၣ်တရူး မၤလဲၤမၤက့ၤဒီး အဝဲဒၣ်အတၢ်အခံဟဲဖျါထီၣ်က့ၤလၢအကစၢ်ဟီ အခံဖျါထီၣ်က့ၤလၢအကစၢ်ဒီး Russia ဟီလၢအဝဲခွံခွါသးလၢမဲဘျီန့ၣ်မ့ၢ်နီၤ. Anyway အဝဲလၢတၢ်အိၣ်သးတခါလၢပတဲနီၢ်သးဒီး နဟီဒုး အလဲၤဟးလၢတရူးကီၢ်တယံာ်ဒံးဘၣ် ဖဲသုထံၣ်အသိး ဒီးတရူးတူၢ်လိာ်အီၤကကနန ဒီးအဝဲနာ်က့တဲဝဲဒၣ်လၢတရူး တယံာ်ဘၣ်ဒီးတရူးနာ်က့န့ၣ် ကဟဲအိၣ်သကိးစ့ၢ်ကီးတဲဝဲဒၣ်ကန့ၣ်မ့ၢ်နီၤ. သနာ်က့လၢတၢ်ဘၢၣ်စၢၤဒ်အဝဲ တဲဖဲဘၣ်သးတဲလီၤနီၤ အဝဲမၤတဘၣ်ဘၣ်ပှၤန့ၣ် တရူးအီၤဒုးတတဲဃုာ်ဂီၢ်ဃုာ်ဒၣ်ဘၣ်နီၤ တရူးအီၤဒုးတဲဝဲဒၣ်လၢ ခီပညီ ဘၣ်ဃးဒီးနတၢ်ဃုထၢ 2020 န့ၣ် နတဲလၢတရူးန့ၣ် ဒ်အံၤဒ်နုၤ တရူးမးတစ့ၢ်ဝင်စါ ဘၣ်ဃးနထံရူၢ်ကီၢ်သဲးဒီးနတၢ်ဃုထၢလၢဘျီဝဲန့ၣ်ဘၣ်မ့ၢ်နီၤ တရူးအတဲဆၢက့ၤအီၤကဲန့ၣ် အဝဲန့ၣ်တခါ ကဲကလဲၤဝဲဒၣ်ဆူမဲာ်ညါတခါနီၤ ပကတဲနီၣ်သးလၢ Ukraine တၢ်ဒုးတၢ်ကပိာ်ထွဲတစဲးဖိ ကအိးထီၣ်တၢ်ဂီၤမူတစဲးနီၤ, တၢ်ဂီၤမူလၢပျီ တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်ကဲအံၤ, Russia န့ၣ် ဒီးခးဖးဒိၣ်ကဒီးဝဲဒၣ် Ukraine အသီတဘျီကဒီးလံနီၤ, ခးတဖးဒိၣ် ပမ့ၢ်တဲလၢခးဖးဒိၣ်ဒုးနဒွးဘၣ်လီၤ, မ့ၢ် Kyiv လၢထံဖိကီၢ်ဖိကမျၢၢ်အိၣ်တၢ်လီၢ်ဧါန့ၣ် အိၣ်ဘၣ်တၢ်လီၢ်တမုာ်ဘၣ်ဒီး defense နာ်က့န့ၣ် မၤတၢ်တချုးကိးထံၣ်လၢၤဘၣ်နီၤ ပကတဲဆိလၢ Russia နီၤ, Russia န့ၣ် တဲဝဲဒၣ်ခးဝဲဒၣ် drone, ခးဝဲဒၣ် drone 125 ဘ့ၣ်လၢ Ukraine အဝ့ၢ်ခိၣ်, ဒီးမျိာ်န့ၣ် တဲဝဲဒၣ် 41 ဖျၢၣ်, မ့မ့ၢ်လၢမျိာ်41 ဖျၢၣ်န့ၣ် Ukraine ခးပိၢ်ဖးန့ၢ်ဝဲဒၣ်ထဲ 18 ဖျၢၣ် 20 ဖျၢၣ်ကန့ၣ်လီၤမ့ၢ်နီၤ, လၢအဂၤတရၢန့ၣ် ခးဝဲဒၣ်ပိၢ်ဖးဝဲဒၣ်တန့ၢ်ဘၣ်, ခးပိၢ်ဖးဝဲတန့ၢ်ဘၣ်လီၤဒီး နသ့ၣ်ညါလီၤနီၤ, အဝဲန့ၣ်ဒီးကလီၤတဲာ်ဝဲဒၣ်လၢအကီၢ်ပူၤန့ၣ်ဒီး အတူၢ်အယၢ်လီၤဒီး တမ့ၢ်ဝဲဒၣ်သူဝဲဒၣ်မျိာ်ယိယိဘၣ်နီၤ, သူဝဲဒၣ်မျိာ်လၢပကိးဝဲဒၣ် Kinzhal, Iskander, ကဲဝဲဒၣ် hypersonic မျိာ်လၢအချ့ဒီးမျိာ်လၢအကွံာ်လီၤသးတရၢန့ၣ်မ့ၢ်နီၤ, ballistic missile တရၢန့ၣ် မ့ၢ်တၢ်ကီဒိၣ်မးလၢ Ukraine ကဖီၣ်န့ၢ်ဝဲဒၣ်ကိးဖျၢၣ်ကိးဖျၢၣ်န့ၣ်လီၤ, အဝဲ Ukraine ဘၣ်ဒိကဒီးလံ ဒီး drone နာ်က့န့ၣ်ဒီး 125 ဘ့ၣ်န့ၣ် Ukraine တဲဝဲဒၣ်လၢ ခးပိၢ်ဖးန့ၢ်ဒၣ်တနီၤစ့ၢ်ကီးန့ၣ်လီၤ, ဘၣ်မနုၤအဝဲဟဲဝဲဒၣ်လၢအဖှဲးစံနီၤ, ဟဲယူၤဝဲဒၣ်ဒီး ဟဲယူၤတၢဝဲဒၣ်မျိာ်ဒီး drone သ့ၣ်တဖၣ်န့ၣ်လၢဟဲခးတၢ်န့ၣ်မ့ၢ်နီၤ, အဝဲအံၤဒီး Zelensky တဲဝဲဒၣ်ကလဲၣ် တဲဝဲဒၣ်လၢ သးသ့ၣ်ညါဆိပာ်စၢၤဃဲဃဲလံလၢအဝဲဒၣ် Russia န့ၣ် ကခးဝဲဒၣ် massive strike မ့ၢ်နီၤ, အဝဲဒၣ် mass strike အသီတဘျီကဒီးအံၤန့ၣ် လၢမုၢ်အိၣ်ဘှံးနံၤဟါခါန့ၣ် သးသ့ၣ်ညါဆိပာ်စၢၤလၢတသီခံသီလံ, ဒီး Ukraine မၤမနုၤသ့လီၤ အိၣ်ဒၣ်လၢဘၣ်ကတီၤသး ဒီးအိးထီၣ်ဝဲဒၣ် defense တၢ်ဒီသဒၢသ့ၣ်တဖၣ်န့ၣ်နာ်က့ဒီး အဝဲမၤတၢ်တန့ၢ်ကိးထံၣ်ဘၣ်ဒ်သိးပတဲန့ၣ်မ့ၢ်နီၤ, အလၢ Ukraine ဘၣ်ကဒီးဝဲဒၣ်ဖးခၢၣ်ဒၢၣ်ဒီးအသီတဘျီန့ၣ်လီၤ. ဒီးပှၤသံအိၣ်ဝဲဒၣ်ပှၤသံလွံၢ်ဂၤဘၣ်ဒိ ကကိးဂၤစ့ၢ်ကီးမ့ၢ်နီၤ လၢနံၤအဝဲန့ၣ် ဒီးမ့မ့ၢ်လၢ Ukraine အမၤကလဲၣ်နီၤ, တနံၤညါစ့ၢ်ကီးဝဲဒၣ် Ukraine က့ၤပျၢ်ခိၣ်ခံကဒီးဝဲဒၣ် drone လၢ Moscow လၢဝ့ၢ်ခိၣ်နီၤ, ဝ့ၢ်ခိၣ်န့ၣ် အဘ့ၣ်400 ဘျဲၣ်ဒီး Russia န့ၣ် ခးပိၢ်ဖးဝဲဒၣ်န့ၢ်300 ဘျဲၣ်ဒီးတနီၤဂၤန့ၣ် ခးပိၢ်ဖးတန့ၢ်ဘၣ် ဒီးလီၤတဲာ်ဝဲဒၣ်လၢ Moscow အပူၤ ဒီး Ukraine နာ်က့ဆှၢတွဲဃုာ်စ့ၢ်ကီးဝဲဒၣ်ဒီးမျိာ် ဒီးခးအူထီၣ်ပိၢ်ထီၣ်ဝဲဒၣ်န့ၣ်လီၤ. ဒီးခံခီကပၤလၢာ်န့ၣ် ခဲကဲန့ၣ် ခးလိာ်သးအတူၢ်အယၢ်မုၢ်ဂီၤသ့ၣ်, Ukraine ခးတၢ်တုၤလီၤဒီး Ukraine ခးလံ Russia ဒုးခးမးမးလီၤ ဒ်သိးပတဲန့ၣ်ဒီး ခးတခးဃီလီၤ. Ukraine တုၤလၢစးထီၣ်သူဝဲဒၣ်ကစၢ်မျိာ်ကစၢ် drone လီၤန့ၣ် ပျဲလီၤဝဲဒၣ်အဘ့ၣ်100 200 300 ဒီးယူၤလီၤဝဲဒၣ်န့ၣ် အယၤသံလီၤမ့ၢ်နီၤ. ဘၣ်မနုၤဃိလဲၣ် ပမ့ၢ်တဲဝဲဒၣ်ဒ်သိးလၢမဟါကအု သုမ့ၢ်သ့ၣ်နီၣ် တနံၣ်ညါ 2026 န့ၣ် Ukraine ဆဲးဝဲဒၣ်လၢကတ့ဝဲဒၣ် drone, drone ကွံာ်သံသး drone စူၤသံလီၤသး drone ခးတၢ်တရၢန့ၣ်န့ၣ်နီၤ ကတ့ဝဲဒၣ်တုၤလၢယဲၢ်ကွဲၢ်တုၤလၢဃုကွဲၢ်အဘ့ၣ်, ယဲၢ်ကွဲၢ်ဃုကွဲၢ်ဘ့ၣ်စံးတၢ်န့ၣ် သမူကိးသ့ၣ် မ့ၢ်ခးဝဲဒၣ်တနံၤ ပဟ့ၣ်ဒၣ်ဒိဒိနီၤ, တဒိ အဒိတနံၤန့ၣ် မ့မ့ၢ်ဝဲဒၣ်အဘ့ၣ်ယဲၢ် တနံၤအဘ့ၣ်400နီၤ, ပတတဲလၢ500ဘၣ်, တဘျီတခီၣ်ဝဲခးဝဲ400 တဘျီတခီၣ်ခးဝဲဒၣ်500မ့ၢ်နီၤ, 365 သီ ဂ့ၢ်အါလၢ300န့ၣ်စးလဲၣ် တကလီၢ် အဝဲန့ၣ်န့ၣ် တလါန့ၣ် တလါဝဲလဲၣ် တနံၣ်မ့ၢ်နီၤ, တနံၣ်န့ၣ်အိၣ်ဝဲဒၣ်သီ300ဘျဲၣ်မ့ၢ်ဧါ, ဒီးအတၢ်န့ၣ်ကလၢာ်လီၤတကလီၢ်လီၤ, စံးတၢ်တကလီၢ်တကလီၢ်ဘျဲၣ်ဖဲန့ၣ်မ့ၢ်နီၤ, အန့ၣ်လၢဖၠါမဲာ်ယ့ပဒွးလၢအဝဲဒၣ် ပဒွးပာ်စၢၤလၢအဒိလီၤ. အဃိန့ၣ် Ukraine မ့ၢ်အဲၣ်ဒိးခးဝဲတနံၤန့ၣ်လၢအဘ့ၣ်500မ့ၢ်ဂ့ၤ, အဘ့ၣ်ဒီကထိဒၣ်လဲာ်န့ၣ်န့ၣ် အတၢ်အ့ၣ်စ့လီၤ. ဘၣ်မနုၤလဲၣ် တ့ထီၣ်ဝဲဒၣ်န့ၣ် န့ၢ်ဝဲဒၣ်လၢ အဘ့ၣ်န့ၣ်လၢ ဆ့ၣ်ဝဲဒၣ်လၢယဲၢ်ကွဲၢ်ဃုကွဲၢ်ညါ, ဒီးနံၣ်လၢကဟဲန့ၣ် ဆ့ၣ်ဝဲဒၣ်လၢကတ့ဝဲဒၣ်အကွဲၢ်10 တုၤလၢအကွဲၢ်20 အဘ့ၣ်နီၤ drone အဘ့ၣ်န့ၣ်, ဒီးလၢအတၢ်ဟးနီၤဒီးလိၣ်က့ၤလၢ က့ investment မ့ၢ်နီၤ, က့မ့ၢ်လၢ မ့ၢ်ကူမ့ၢ်လၢန့ၣ် တ့ဝဲဒၣ်အချ့, တၢ်န့ၣ် Ukraine အိၣ်ဝဲဒၣ်က့ၢ်စီလၢ speed မ့ၢ်နီၤ, အချ့တ့ဝဲဒၣ်န့ၢ်ပတီၢ်ထဲန့ၣ်ညါ. အဃိသတးန့ၣ်ဒီး အဝဲခးလိာ်သးကၢ်မးနီၤ တမူတကိးနီၤ, ကဲခါခါနၤခါခါယဲၢ်ခါခဲအံၤန့ၣ် လၢပီၣ်လဲၣ်သူနာ်က့နီၤ ခးလိာ်သးလၢဂိၢ်လီၤ. အဃိလၢခဲန့ၣ် Russia န့ၣ် အဝဲဘၣ်ဟးတီအီၣ်ဟုၣ်က့ၤဝဲဒၣ်သိ ကလဲၤတီန့ၢ်ဝဲဒၣ်ထံဖိကီၢ်ဖိကမျၢၢ်လၢလိၣ်ဘၣ်ဝဲဒၣ်သိလၢ Crimea န့ၣ် အဘၣ်သူအီၣ်ဝဲဒၣ်ကဘီတဲပြဲၢ်တရၢန့ၣ်မ့ၢ်နီၤ, ကဘီလၢအတ register ဘၣ်သးတရၢန့ၣ်, ဘၣ်ဒီး Ukraine ဒီးမ့ၢ်လဲၤလၢ အဝဲဒၣ်ပီၣ်လဲၣ်သူ Crimea န့ၣ် Ukraine ဘၣ် Ukraine ခးတဆံဒိန့ၣ်နီၤ, အတၢ်တတုၤဘၣ်, အဝဲဟးဂူာ်ဟးဂီၤလၢကျဲလီၤ. အဃိန့ၣ် Ukraine ယါဝဲဒၣ် Russia န့ၣ် ဘၣ်ဒိဖးနးစ့ၢ်ကီးလၢဝီဝဲအံၤမ့ၢ်နီၤ. ဒီးကဲ ပက့ၤကွၢ်ဝဲဒၣ်ဖဲ 2022 ဝဲလဲၣ် 2026 ထီၣ် January န့ၣ် Ukraine ခးဝဲဒၣ် လၢထဲဒၣ်လၢလါ January တဘ့ၣ် လါတဘ့ၣ်န့ၣ်လီၤနီၤ, အပူၤကွံာ်န့ၣ်နီၤ, Ukraine test ကွၢ်ဝဲဒၣ်အမျိာ်မ့ၢ်ဂ့ၤ အ drone မ့ၢ်ဂ့ၤ လၢအကစၢ်တ့ထီၣ်ဝဲဒၣ်ဒီးခးန့ၢ်တၢ်ဆူ deep strike လၢ Moscow မ့ၢ်ဂ့ၤ လၢ Russia အကီၢ်ပူၤန့ၣ် တၢ်လီၢ်အတီၤန့ၣ် တၢ်လီၢ်အတီၤန့ၣ် တကလီၢ်ဘျဲၣ် ခး target န့ၣ် target လၢ Russia ကီၢ်မိၢ်ပှၢ်ပူၤန့ၣ် အတီၤတကလီၢ်ဘျဲၣ်, ကဲတဲဝဲဒၣ်ခဲခဲန့ၣ် ဒီးတလါဒီးတလါ တလါခီဖျိသးလၢ တ့ထီၣ် test ကွၢ်ခးကွၢ် တ့ထီၣ် test ကွၢ်ခးကွၢ်ဒီး ခီပညီန့ၣ် တဘျီတခီၣ်ဒီးတၢ်ဘျၢယဲ တဘျီတခီၣ်ဒီးတၢ်ဘၣ်ယဲ တဘျီတခီၣ်တဘၣ်ယဲဘၣ် anyway အရှုတအိၣ်ဘၣ် အရှုတအိၣ်အမၠးတအိၣ်ဘၣ်န့ၣ်ဒီး ခီဖျိသးလၢ အဝဲသ့ၣ်တ့ထီၣ်ဝဲဒၣ် drone တ့ထီၣ်မးလၢက test ကွၢ်ဝဲဒၣ်အဃိန့ၣ်ဒီး လဲၤ test ကွၢ်ဝဲဒၣ်မ့ၢ်ဧါ တလါခးဆူၣ်ထီၣ် တလါခးဆူၣ်ထီၣ် စးထီၣ်လၢ January န့ၣ် ခးနုာ်တၢ်လၢ deep strike ဝဲဒၣ်လၢ Russia ကီၢ်မိၢ်ပှၢ်ပူၤန့ၣ် တုၤလီၤလၢလါခဲခဲအံၤန့ၣ် တဲဝဲဒၣ်လၢ Ukraine န့ၣ် ခးဝဲဒၣ် target လၢ Russia ကီၢ်မိၢ်ပှၢ်ပူၤန့ၣ် တကးန့ၢ်ဝဲဒၣ်အတီၤန့ၣ် တကကွဲၢ်ဘၣ်လံန့ၣ်လီၤ. တကကွဲၢ်ဒ်ဖးအါညါနီၤ ကခးဝဲဒၣ်ဒီးသိလီၢ် ကခးတၢ်ပာ်ကါသိလီၢ် တၢ်ဆါသိလီၢ် စုကဝဲၤလီၢ် drone လီၢ် မနုၤအမတၤဒ်သိး ပတဲနီၢ်သးအသိးန့ၣ်မ့ၢ်နီၤ ခးခးခးန့ၣ် ခဲခဲန့ၣ် Ukraine သူဝဲဒၣ်နီၢ်ကစၢ်တၢ်စုတၢ်ကဝဲၤလၢခးဝဲဒၣ် deep strike လၢ Russia ကီၢ်ပူၤန့ၣ် ဘၣ်ဝဲဒၣ်အတီၤန့ၣ် တကးန့ၢ်ဝဲဒၣ် တကကွဲၢ်ဘၣ်န့ၣ်လီၤ. ဒ်သိးပတဲန့ၣ် အတီၤတကကွဲၢ်နာ်က့ဒီး အိၣ်ဒီးအတၢ်ဖးခၢၣ်အိၣ် အတၢ်တဖးခၢၣ်ဘၣ်အိၣ်နီၤ ခီပညီကဲထီၣ်အိၣ်တကဲထီၣ်အိၣ် ဘၣ်မနုၤဃိလဲၣ် အဝဲဒ်သိးပတဲန့ၣ် လၢအဂီၢ်န့ၣ် အရှုတအိၣ်ဘၣ် အမၠးတအိၣ်ဘၣ်နီၤ ခီပညီလဲၣ် ဘၣ်တ့ထီၣ်ဒီးဘၣ် test ကွၢ်ဒီးအဝဲန့ၣ် အတၢ် deploy အတၢ် test ကွၢ်လီၤန့ၣ် ကဲထီၣ်ဝဲဒၣ် Russia ကီၢ်မိၢ်ပှၢ်လီၤမ့ၢ်နီၤ. ဒီးဒ်သိးကဲန့ၣ်လီၤ Russia နာ်က့န့ၣ်နီၤ အဝဲမ့ၢ်တ့ထီၣ်ဝဲဒၣ် drone တ့ထီၣ်ဝဲဒၣ်မလီၤလၢအသီနာ်က့န့ၣ် လဲၤ test ကွၢ်မလီၤ လဲၤ test ကွၢ်ဝဲဒၣ်ဖဲ Ukraine ကီၢ်ပူၤန့ၣ်လီၤ. ဒ်န့ၣ်အသိးလီၤ Europe မ့ၢ်ဂ့ၤ အမဲရကၤမ့ၢ်ဂ့ၤနီၤ လၢအဆါတၢ်စုတၢ်ကဝဲၤသ့ၣ်တဖၣ်န့ၣ် လၢတသူဘၣ်ဝဲဒၣ်လၢတၢ် deploy နီၢ်နီၢ်ကီၢ်ကီၢ်နီတဘျီဘၣ်န့ၣ် လဲၤသူသကိးဝဲဒၣ်ဖဲ Ukraine တၢ် deploy ပူၤန့ၣ်လီၤနီၤ test ကွၢ်ဝဲဒၣ်ယမလီၤခါမ့ၢ်ဂ့ၤထဲလဲၣ် ယ drone ဂ့ၤထဲလဲၣ် ယကါထဲသ့ၣ်တဖၣ် အဝဲအံၤလၢ တၢ် ခီပညီ တလိၣ်လၢ မုၢ်မဆါတနံၤညါ ပှၤမ့ၢ် ထံကီၢ်ဖဲလဲၣ်တဘ့ၣ်လဲၣ်လၢမ့ၢ်သးတ့ထီၣ်ဝဲဒၣ်တၢ်စုတၢ်ကဝဲၤန့ၣ် တလိၣ်ဃုဝဲဒၣ်တၢ်ရဲၣ်တၢ်ကျဲၤလၢကဘၣ် test ကွၢ်ကဘၣ်မၤကွၢ်ဘၣ်နီၤ. နသးမ့ၢ်ဆူၣ်န့ၣ် နဆှၢလီၤလၢ Ukraine နမ့ၢ် Ukraine test ကွၢ်န့ၢ်နၤန့ၣ် ဖဲန့ၣ်ခးဃီဖဲန့ၣ်န့ၣ် အဝဲကဲထီၣ်ကဲထီၣ်န့ၣ် ကအိၣ်ထီၣ်ဝဲဒၣ်လီၤမ့ၢ်နီၤ. အဝဲအံၤလၢတၢ်အိၣ်သးနီၤ လၢခဲကနံၣ်အံၤန့ၣ် Russia ဘၣ်ဒိဝဲဒၣ် တကပၤလၢသိတၢ်ဂ့ၢ်ကီဒီးအါန့ၢ်န့ၣ်န့ၣ် တဝဲခဲကနံၣ်အံၤန့ၣ် ခီဖျိသးလၢ Russia န့ၣ်နီၤ တဝဲဒၣ် Ukraine အ drone ဟဲယူၤဝံၤက့ၤဝံၤက့ၤ ဟဲယူၤအါမးဒီးဟဲယူၤကိးမုၢ်နံၤလီၤ. ဘၣ်မနုၤလဲၣ် ဒ်သိးပတဲန့ၣ်နီၤ Ukraine န့ၣ် ဖၠါမၠးက့ တ့ထီၣ်ဝဲဒၣ် drone မ့ၢ်န့ၢ်ဝဲဒၣ်တနံၣ်ထဲန့ၣ်နီၤ တလါကနံၣ်ထဲန့ၣ် ခးဝဲဒၣ်တနံၤထဲန့ၣ်န့ၣ် အတၢ်တကၠီဘၣ်. Russia ကဘၣ်အိၣ်ကတဲာ်ကတီၤသးက့ဒီး ကဲကဲ ဘၣ်မနုၤလဲၣ် တၢ်သ့ၣ်တဖၣ်န့ၣ် technology မ့ၢ် AI န့ၣ် လဲၤတၢ်ဟီဒ်န့ၣ် ကဘၣ်သူအီၤ internet က့ ဒ်သိးလၢကသ့ၣ်ညါဝဲဒၣ် target မနုၤမတၤအဂီၢ်န့ၣ်ဟီဒ်န့ၣ် တၢ်ဖဲလၢနအိးထီၣ်ဝဲဒၣ်န data န့ၣ် internet န့ၣ် နမ့ၢ် location န့ၣ် ပှၤကွၢ်ဝဲဒၣ်ဖျါလီၤမ့ၢ်နီၤ လၢအဝဲဒၣ် ပှၤတၢ်ဒုးတၢ်ယၤတၢ်စုတၢ်ကဝဲၤသ့ၣ်တဖၣ်န့ၣ် အဝဲသ့ၣ် track လိာ်သးဖျါလီၤ. အဃိသတးန့ၣ်ဒီး Russia န့ၣ် ခဲကနံၣ်အံၤန့ၣ် မၤတၢ်မနုၤလဲၣ် တဲဝဲဒၣ်လၢဘၣ်ကွၢ်ဆၢၣ်မဲာ်ဝဲဒၣ်လံ ဒီးတၢ်ဂ့ၢ်ကီသ့ၣ်တဖၣ်န့ၣ်ဒီး အဝဲသ့ၣ်ပံးဃာ်ဝဲဒၣ် internet data ဟံၣ်လၢ ခီပညီဟံၣ်ပူၤ internet န့ၣ် တဘၣ်အိးထီၣ်ဝဲဒၣ် internet လၢၤဘၣ်. ဒီးအဝဲ phone ပူၤ internet နာ်က့န့ၣ် တဘၣ်အိးထီၣ်လၢၤဘၣ်. အဝဲခီပညီ very limit လီၤ ခဲခဲန့ၣ်ဘၣ် ခီပညီတၢ်လီၢ်လၢအမ့ၢ်ကြၢးသူအလီၢ်မးဘၣ်သူလီၤ ဒ်သိးလၢ bank သ့ၣ်ယၤ တၢ်ဆါဟံၣ်သ့ၣ်ယၤဒီး အဝဲကပျဲဝဲဒၣ်အခွဲး သနာ်က့ဒ်သိးလၢနၤနၤယၤယၤ ပသူဝဲဒၣ် wifi free လၢပကစၢ်ဟီၣ်ကဝီၤ ပကရၢၢ်ပူၤ ပ phone ပူၤ ပလဲၤဖဲလဲၣ်ဖဲလဲၣ် နၤတူၢ်ယၤတူၢ်ယဲန့ၣ် ခဲခဲန့ၣ် Russia တၢ်ထံလီၢ်ကီၢ်ပူၤတနီၤနီၤလၢ အဝဲအိၣ်ဝဲဒၣ်လၢ Ukraine ခးအီၤခဲခဲခဲဒီး drone န့ၣ် အဝဲသ့ၣ်ဘၣ်တၢ်ပံးဝဲဒၣ် internet data သ့ၣ်တဖၣ်မ့ၢ်နီၤ. ဒီးဘၣ်မနုၤဃိလၢဘၣ်မၤဝဲဒၣ်ကအံၤလဲၣ်. ဒီးဒ်သိးပတဲန့ၣ်နီၤ ခီဖျိသးလၢမ့ၢ်ပံးဝဲဒၣ် internet data သ့ၣ်တဖၣ်န့ၣ်ဒီး ကဒုးစှၤလီၤဝဲဒၣ် တၢ် target မ့ၢ်နီၤ တၢ်ပညိၣ်အဝဲသ့ၣ်လၢ Ukraine အ drone သ့ၣ်တဖၣ်န့ၣ် အဃိန့ၣ်ဒီး ခဲခဲန့ၣ် အဝဲသ့ၣ်မၤစှၤလီၤဝဲဒၣ် တၢ်သူဝဲဒၣ် data internet သ့ၣ်တဖၣ်န့ၣ်လီၤ. ဒီးကသူဝဲဒၣ်ထဲလၢတၢ်လီၢ်ရ့ဒိၣ်ရ့န့ၣ်လီၤ. ဒ်သိးလၢတၢ်အီၣ်ကျးမ့ၢ်တၢ်အီၣ်လီၢ်မ့ၢ် shopping mall ခီပညီမ့တမ့ၢ်တၢ်လၢအရ့ဒိၣ်ဘၣ်န့ၣ် အဝဲသ့ၣ်ဘၣ်သူဝဲဒၣ်လၢစ့ cash မ့ၢ်နီၤ ဘၣ်ဟးဝံဝဲဒၣ်စ့ ကဲထံကီၢ်လၢလဲၤထီၣ်လဲၤထီၣ်တဘျီခါဒ်သိး Russia န့ၣ်နီၤ လဲၤထီၣ်လဲၤထီၣ် ဖးညါန့ၣ် ထံကီၢ်အဒၣ် Russia န့ၣ် ကဲဒိၣ်ဒ်သိးပတဲမ့ၢ်နီၤ လၢအဝဲမ့ၢ်တမၤတၢ်ဒုးဘၣ်န့ၣ် အကဲဒိၣ် ခီဖျိသးလၢအမၤတၢ်ဒုးခဲန့ၣ် အဖီၣ်လီၤတကဲလၢၤဘၣ်လံ ပတီၢ်ထီရၣ်နီၤ high technology နီၤ ပှၤလဲၤဖဲလဲၣ်ဖဲလဲၣ်န့ၣ် ပှၤမၤတသူလၢဆါခးဘၣ် နမူတကိးသ့ၣ် မ့ၢ်တဲဘၣ်ခးန့ၣ် ကွံာ်လီၤပြဲၣ်ပြဲၣ်န့ၣ် အတမ့ၢ်ခဲခဲန့ၣ် နမၤလၢန phone ထဲ နမၤလၢ tap tap န့ၢ်ခဲလၢာ်လီၤမ့ၢ်နီၤ မ့ၢ် e transfer တၢ်ကျါန့ၣ် ဘၣ်ဆၢသၢအီၤ internet data သ့ၣ်မနုၤသ့ၣ်မ့ၢ်နာ်က့န့ၣ် ခီဖျိသးလၢပှၤပံးတ့ၢ်ဝဲဒၣ်ဖီခိၣ်န့ၣ် အဝဲသ့ၣ်န့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် မၤဝဲဒၣ်ဒ်န့ၣ်တသ့လၢၤဘၣ်. သုဘၣ်လဲၤထုးထီၣ်သုစ့ သုမ့ၢ်လဲၤပှ့ၤဒၣ်န့ၣ် သုဘၣ်သူဝဲဒၣ်လၢ ကျိၣ်လၢစ့လီၤမ့ၢ် cash လီၤမ့ၢ်နီၤ အဃိန့ၣ် ခီဖျိသးလၢစဲးဖီကဟၣ်ဒီး internet န့ၣ် တၢ်တဒုးသူအီၤလၢၤဘၣ် လၢတၢ်ဒီသဒၢဝဲဒၣ်အသးလၢ Ukraine အ drone သ့ၣ်မတၤသ့ၣ်ဟဲခးအီၤန့ၣ်လီၤ. အဖးနးလံနီၤ မူကီၢ်နီၤ နဆိကမိၣ်နီတဘျီဘၣ်လၢအဝဲဒၣ် Russia န့ၣ် အကဘၣ်ကွၢ်ဆၢၣ်မဲာ်တၢ်တမီၢ်မီၢ်အံၤလၢခဲအံၤမ့ၢ်နီၤ ဒီးသ့ၣ်ညါဘၣ်နီၤ အဝဲန့ၣ်ဒ်သိး West Gonora Camera လီၤမ့ၢ်နီၤ ဝဲအံၤဒ် ဒီးဖဲဖဲအံၤန့ၣ် အဝဲ တၢ်ဂ့ၤတခါလၢ အဝဲသ့ၣ်ဘၣ်သူဝဲဒၣ် cash န့ၣ်နီၤ ကဲ ပှၤလၢအဆါတၢ်သ့ၣ်တဖၣ်န့ၣ်နီၤ ကိးဘျီကိးဘျီန့ၣ် နမ့ၢ်သူဝဲဒၣ်လၢ registration machine နီၤ နမ့ၢ် tap လီၤ နမ့ၢ်ဂ့ၤ နမ့ၢ် transfer လီၤ မ့ၢ်ဂ့ၤန့ၣ် အဖျါထီၣ်လၢပဒိၣ်နီၤ နကဘၣ်ဟ့ၣ်ဝဲဒၣ်တၢ်ခိတၢ်သွဲ ပှဲၤမလၤယၤ ပှဲၤမလၤယၤ 10 ယၤ 20 ယၤ ခဲခဲန့ၣ် အတၢ်ဂ့ၤန့ၣ်ဂ့ၤတခါလၢ ခီပညီ မ့ၢ်နဆါအီၣ်ဒၣ်လၢ cash န့ၣ် ဘျီ အဝဲ တဝၢ်နုာ်လီၤလၢစဲးဖီကဟၣ်ပူၤလၢၤဘၣ်နီၤ, အဒိနကဆါဘၣ်ပှဲၤနံၣ်လဲၣ် နကဆါဘၣ်ပှဲၤလါလဲၣ်, နံၣ်ကတၢၢ်နမ့ၢ်ဘၣ်ချ့ test န့ၣ် နမ့ၢ်ဆါဘၣ်တၢ်တကလးသ့ၣ် နလဲၤတဲ နဆါဘၣ်တၢ်ခံမၢသ့ၣ် နဟ့ၣ်ဘၣ် test တခါက့နီၤ, တၢ်လၢအဝဲဂ့ၤတခါဒီးက့ နာ်က့န့ၣ် အဂ့ၤတခါနာ်က့ တမ့ၢ် firm ဘၣ် မူခိၣ်သ့တၢ်ဒုးတၢ်ယၤန့ၣ် ပတဲလၢအဂ့ၤနာ်က့န့ၣ် အတ firm ဘၣ် အတပျီၣ်ဘၣ်မ့ၢ်နီၤ, ပျီၣ်တပျီၣ်သ့ၣ်ညါမးလၢအဝဲဟီဒုဒီးတၢ်မၤသးမ့ၢ်နီၤ, အိၣ်ထီၣ်ဝဲဒၣ်လၢ Russia အကီၢ်ပူၤန့ၣ်လီၤ. ဒီးဖးနးလံမူခိၣ်သ့ၣ်, ဒီးဆူမဲာ်ညါန့ၣ် မ့ၢ်ကမၤဝဲဒၣ်နးထီၣ်နးထီၣ်ဒံး ပတဲတဘၣ်ဘၣ်နီၤ, ဒီး အကတၢၢ်တခါနီၤ တဲဝဲဒၣ်လၢ တနံၤညါအံၤနီၤ Kim Jong Un North Korea ပျဲလီၤဝဲဒၣ်အပှၤနီၤ မ့ၢ် defense အခိၣ်ဧါ မ့ၢ်အ foreign အခိၣ်ဧါ ဟဲအိၣ်သကိးဝဲဒၣ် Putin နီၤ ဟဲဝဲအိၣ်သကိးဝဲဒၣ် Putin လၢ Moscow န့ၣ်နီၤ တူၢ်ထံၣ်လိာ်သးဒီးအဝဲ Russia အခိၣ်အနၢ်ပဒိၣ် တၢ်တခါအံၤဟီဒုးအံၤနထံၣ်ဝဲဒၣ်ဖဲမ့ၢ်နီၤ ဒီးတၢ်တခါအံၤဟီဒုး ပမ့ၢ်တဲဟီဒုးဒီးလီၤဂာ်လၢ တဘၣ်တၢ်နီတမံၤသနာ်က့န့ၣ် message မ့ၢ်နီၤ မ့ၢ်ဝဲဒၣ် signal နီၤ တၢ်ပနီၣ်တၢ်ကစီၣ်တခါလၢအဲၣ်ဒိးဒုးသ့ၣ်ညါဝဲဒၣ် Kim Jong Un န့ၣ် ဒ်သိးပတဲန့ၣ်နီၤ အဝဲန့ၣ်လီၤမၢ်လၢတၢ်ကစီၣ်ပူၤတန့ၢ် မ့ၢ်လီၤမၢ်တခါန့ၣ် ကဘၣ်ဖျိးတၢ်ခါလီၤ. ဒီးခီပညီအဲၣ်ဒိးဆှၢဝဲဒၣ် message န့ၣ်လၢဒ်လဲၣ်ဒ်လဲၣ်ဂ့ၤန့ၣ်နီၤ အဝဲဒၣ် Kim Jong Un North Korea န့ၣ် အဝဲသ့ၣ်အိၣ်ဝဲဒၣ်ဒီး Russia ထီဘိ လၢ Russia မၤတၢ်ဒုး Ukraine မ့ၢ်ဂ့ၤ Russia ကမၤမနုၤကမၤတၢ်မ့ၢ်ဂ့ၤန့ၣ် ပှၤခံဂၤန့ၣ် ဖီၣ်လီၤစုဒီးဖီၣ်လီၤစုလီၤ. သုကွၢ်လၢအဘူးကတၢၢ်ဒ်သိးလၢအဝဲမ့ၢ် online န့ၣ်နီၤ အုၣ်သံကျါသံတဂ့ၤတဝါ ပှၤဆိၣ်အီၤဒီးထံဒီးကီၢ်ချၢဒီဖျၢၣ်နာ်က့န့ၣ် နိးဆဲးလီၤအသးဒီး Putin န့ၣ် ACC လီၤ နိးဆဲးလီၤသးဒီး Russia န့ၣ် ACC လီၤ ဒီးအဝဲ Russia သုးဟဲပၠးလၢအကီၢ်ပူၤ ဟဲ train န့ၢ်အီၤ ကဟဲဆီလီၤန့ၢ်ပၠးဒီး nuclear energy power plant သ့ၣ်မတၤသ့ၣ်န့ၣ် အဝဲအံၤလၢဒ်သိးပတဲန့ၣ်မ့ၢ်နီၤ လၢအကစၢ်ဖှဲးစံးဒၣ်ဝဲလီၤ အဝဲမၤတဘၣ်ဘၣ်နီၤ အဝဲအံၤခီပညီအဲၣ်ဒိးတဲဝဲဒၣ်လၢဒ်လဲၣ်ဒ်လဲၣ်န့ၣ် North Korea ဒီး Russia န့ၣ် တဘၣ်ဘၣ်လိာ်သးနီတဘျီဘၣ်နီၤ အဲၣ်လိာ်ကွံလိာ်သးလၢတၢ်ကီတၢ်ခဲအိၣ်ထဲလဲၣ်ထဲလဲၣ်နာ်က့န့ၣ် ပိာ်လီၤခံဖီၣ်လီၤစုဒီး မၤစၢၤလိာ်သးတုၤလၢသံန့ၣ်လီၤ. အဝဲတခါလၢပတဲဘၣ်လိာ်သးနီၤ တမူတကိးသ့ၣ်တၢ်ဘျုးကိးဂၤဒဲးလၢသုဒိကနၣ်ဝဲဒၣ်တၢ်ကစီၣ်တဘိအံၤန့ၣ်လီၤ.